နီၤ သမူသကိးသ့ၣ် အဝဲဒၣ်သုးခိၣ်န့ၣ် ယတိာ်ပာ်လၢပကလဲၤဟ့ၣ်လီၤမၤစၢၤပသုးခိၣ်တဂၤအံၤ ဘုသးန့ၣ် အဝဲဒၣ်ဃိးတဲပျဲၢ် ဘၣ်ဆၣ်သနာ်က့ဒီး လၢ သ့သ့ဘၣ်ဘၣ်ဒီး ယတကိး go forward ပှၤလၢအဒိးန့ၢ်ယၤတၢ်ဂီၤမူခဲခါအံၤတဂၤအံၤ အဝဲဒၣ်မၤပှဲၤထီၣ်န့ၢ်က့ၤယၤလၢ ထီၣ်ဘးဝဲဒၣ်တၢ်မၤစၢၤတဘျီညါ ဘုသးတဲ 10 နီၢ်ကီၢ်န့ၣ် ပှၤမၤစၢၤဘုသးတဘျီညါန့ၣ် အမံၤဝဲဒၣ်လၢမံဆၢၣ်နီၤ, မံဆၢၣ်န့ၣ် အဝဲဒၣ်အိၣ်လၢကီၢ် Canada လၢကီၢ် Canada န့ၣ် အဝ့ၢ်န့ၣ် အကိးဝဲဒၣ်လၢ Saskatchewan, Saskatchewan ကဲပှၤမၤစၢၤနၤ လၢဘုသးတဘျီညါအံၤ အဃိသတးဒီးန့ၣ် ခဲခါအံၤန့ၣ် ဝဲဒၣ်ပကိးသုးခိၣ်နီၢ်မံၤ, အသုးခိၣ်န့ၣ် ယတိာ်ပာ်လၢယကလဲၤဟ့ၣ်လီၤသုသးအံၤန့ၣ် တုၤလၢသုးခိၣ်တဂၤအတၢ်လီၢ်, အဝဲဒၣ်ကဲဝဲ KNDO သုးခိၣ်နီၤ, အဃိသတးဒီးန့ၣ်ဒီး ခီဖျိလၢ တဲညီလိၤလိၤခဲခါအံၤန့ၣ် ကလံၤဂ့ၤယၤနီၤ, ကလံၤဂ့ၤယၤဒီး ယဒံၣ်ချံပအူအဃိသတးဒီး ယလဲၤတကဲလၢၤဘၣ်, ယဟ့ၣ်လီၤက့ၤဝဲဒၣ်သုးခိၣ်တဂၤဘုသးဖဲဆဲအံၤလီၤ. ဒီးယမၢအကစၢ်က့ၤတီက့ၤဝဲဒၣ် လၢက ယမၢသုးခိၣ်ကစၢ်က့ၤတီက့ၤဝဲဒၣ်လၢအကစၢ်ကါလီၤ. အဃိသတးဒီးန့ၣ်ဒီး ဘၣ်ဃ့ဝံသးစူၤဘၣ်ဒီပုၢ်ဒီဝဲၢ်နီၤ ဒ်သိးဒီးအညီနုၢ်အပူၤပူၤလၢညါန့ၣ်ဒီး ဘုဘ့ၣ်ဘုသးသ့ၣ်တဖၣ်န့ၣ် ယလဲၤကၠီၤတုၤ, ဘၣ်ဆၣ်နာ်က့ဒီး တၢ်တနံၤညါဒုး လဲၤကၠီၤတကဲလၢၤဘၣ်. ပှၤလၢအမၤစၢၤနၤတဘျီညါန့ၣ် ဒ်သိးယတဲမုၢ်ကီးန့ၣ်လၢမံဆၢၣ်, မံဆၢၣ်အိၣ်လၢကီၢ် Canada, ဝ့ၢ်န့ၣ်ကိးဝဲဒၣ်လၢ Moose Jaw ကဲပှၤမၤစၢၤနၤဘုသးတဘျီညါအံၤ, ဃိးတဲဘျဲၣ် အိၣ်တ့ၢ်ဝဲဒၣ်တတဲဘျဲၣ်ဒီး ယတကိးနၤ မၤပှဲၤထီၣ်န့ၢ်က့ၤနၤ, နအဲၣ်ဒိးကတိၤတၢ်မံၤမံၤယါသုးခိၣ်, ယအဲၣ်ဒိးစံးဘျုးဘၣ်က့ၤ အဝဲပဒီပုၢ်ဝဲၢ်မုၢ်အမံၤလဲၣ်, မံဆၢၣ်, မံဆၢၣ်မး ခီဖျိအဲၣ်ဘၣ်ထံကီၢ်ပှၤကလုာ်ခိၣ်နၢ်သုးမုၢ်သံၣ်ဘိ, ပှၤဆိထၢမၤစၢၤဝဲလၢ ဟုသးတဲ 10 အဃိ သးခုဒိၣ်မး, ခဲလၢာ်ခဲဆ့ ပထီၣ်လီၤစုဘၣ်မၤသကိးတၢ်, တၢ်မၤသကိးန့ၣ် တၢ်ပၢၢ်ဆၢန့ၣ် ဒိးသန့ၤလၢတၢ်ဃူတၢ်ဖိးတၢ်အဲၣ်တၢ်ကွံလီၤ. ခဲလၢာ်ခဲဆ့ ပထီၣ်လီၤစုမၤသကိးတၢ် ဒ်သိးပထံပကီၢ်ကန့ၢ်တချ့, သးခုဒိၣ်မး စံးဘျုးနၤဒိၣ်မးလီၤ. တၢ်ဘျုး မ့ၢ်တၢ်ဘျုးဒိၣ်မး အဝဲန့ၣ်မ့ၢ်ပသုးခိၣ်အဝဲဒၣ်အတၢ်ကတိၤစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်သ့ၣ်တဖၣ်နီၤ. ဝံသးစူၤတနံၤညါအံၤ ယကမၤ video ဖုၣ်တစဲးဖိလီၤ ဝံသးစူၤလီၤနီၤ. မၤကတၢၢ်ဆိက့ၤ video ထဲအံၤလီၤ တၢ်ဘျုးလီၤနီၤ.